Hello guys, ဂီၤနံၤဟါလၢဂ့ၤကိးဂၤဒဲးနီၤ. အကဲဝဲဒၣ် တနံၤညါအံၤန့ၣ် ယကိးဖိလၢကၠီကတံၢ်အိၣ်မး, ယမၢအယဲၢ်သီယဖီအီၣ်တၢ်ဘျီဒီး တၢ်ယအိၣ်ဟံၣ်တဂၤယါန့ၣ်လီၤဒီး ယအီၣ်မ့ၤတဝံၤအါဘၣ်ဒံးဧါ, ယမၢအဟဲအီၣ်မ့ၤလၢယၤမး. နာ်ဂ့ၤသ့ၣ်န့ၣ် ယကိးအီဖိဝံၤလံနီၤ. နာ်ဂ့ၤသ့ၣ် ယဆိကမိၣ်န့ၣ် ယ idea ဟဲထီၣ်လၢအသီတခါမးနီၤ. ယ idea ဟဲလၢအသီတခါန့ၣ် အကဲယသီလၢ ယက prank အီၤမးနီၤ, အိၣ်ခိးကွၢ်နီၤ. အကဲ ယက prank အီၤဒ်လဲၣ်န့ၣ် ယတဲတဲသုဘၣ်မးနီၤ, အိၣ်ခိးကွၢ်နီၤ. တၢ်ဖိန့ၣ် အကဟဲထီၣ်လီၤ ယကိးအီဖိဝံၤလံ. Guys, အကဟဲထီၣ်လီၤကွၢ်လၢန့ၣ် အဝဲကသကိးမး အတဲလၢယကွဲအီၤတဂၤအံၤ, တၢ်အကဲ ယသကိးမုၢ်ဂၤန့ၣ် အကဲတနံၤညါအတချုးဘၣ်မး, အတချုးဘၣ်ဘျီဒီး ယတဲအီၤလၢခံတဝီမးနီၤ, ယမ့ၢ်မၤအီၣ်တၢ်တမံၤမံၤမးနီၤ, ယမၢအဟဲဂ့ၤမး. တၢ်အကဲယဟးကွဲဘၣ်ညီတဘူၣ်အါယီၤအံၤဘၣ် ယလၢပှၤဟဲတဘူၣ်ဘၣ်မးနီၤ. ခိးကွၢ်နီၤ ကၠီကတံၢ်ကဟဲလီၤ. ဝဲ ကၠီကတံၢ်ဧါ, ယတဲနၤမ့ၢ်ဧါ, အကဲမ့ၢ်ဧါ, ယတဲနၤ, နကဟဲမ့ၢ်ဧါ, ယကၠီဝ့ၤဝီၤရၤမ့ၢ်ဧါ, ယကၠီဝ့ၤဝီၤရၤဒ်တၢ်လီၤဆံးလၢကၠီပလီ ဆံးဒၣ်ဘၣ်ပူၤလဲၣ်, နမၤယၤလီၤ, အိၣ်တ့ၢ်တၢ်ဒိးလီၤ, အိၣ်တ့ၢ်တၢ်ဒိးတခါလီၤ နဆိကမိၣ်နၤဒ်လဲၣ်, အိၣ်တ့ၢ်တၢ်ဒိးလီၤ, အိၣ်တ့ၢ်တၢ်ဒိးလီၤ, တၢ်သးဝံၣ်တၢ်ဖျၢၣ်ဝံၤယၤအံၤ, တၢ်သးဝံၣ်, တၢ်သးဝံၣ်လီၤ, နမၤတၢ်သးဝံၣ်လၢ်, သးဝံၣ်လၢ်, ယကွဲးတၢ်သးဝံၣ်လၢ်, ယ prank နၤလီၤ. A few moments later. တၢ်သးဝံၣ်တိၢ်နီၤ, နမ့ၢ်လီၤကီးယဟ့ၣ်လီၤနၤမး, နမၤ, မၤ, မၤလၢတၢ်ဖိ, ဟဲလဲၣ်, မၤလၢပှၤ, နသးဝံၣ်ဒီးကလုၢ်မုာ်လဲၤနကလုၢ်လီၤ, နကွဲးန့ၣ်, ယကွဲး, လဲၤနကလုၢ်လီၤ, ယဆိဒုးပိာ်နမ့ၢ်သးဝံၣ်ပိာ်တဘျီဃီလီၤ, ပှၤဃ့ပှ့ၤဒၣ်ယဆါ, ကဲအဃိ, နတအိၣ်ဘှံးလၢယၤ နဟဲထီၣ်ကစၢၢ်, ဒ်ချ့ဖီ ဖဲလၢတတိၤ, ယကနၣ်ညါ, ဟါ, ယကနၣ်ညါနဟးသးဝံၣ်ကြၢးလီၤ, သးဝံၣ်, ယဆိကမိၣ်ဒၣ်တၢ်မုာ်တၢ်နီၤတဲကြၢး, ဒ်ချ့ဖီ သးဝံၣ်, တၢ်ပျုၢ်, ယဆ့ၣ်နီၤညါကကနၣ်နၤ ယဆိကမိၣ်ပှၤတဂၤအံၤ, စရံနၤတချုး, A few moments later. နသုဃီကဝံၤလံ, တဆဲးဘၣ်, မ့မ့ၢ်နၤနဟးမၤမ့ၢ်စးညီလီၤ, လၢယဒိတၢ်ဂ့ၤန့ၣ်နၤန့ၣ်, ယစုဃ့ထီၣ်လၢာ်ဒီးယအိၣ်ခိးနၤန့ၣ်, ကဲကဲလၢနညါဒ်ပဟဲအီၣ်မ့ၤလၢ မုၢ်ဂၤဟ့ၣ်လီၤလံ နဘၣ်ဆိၣ်ဂ့ၤတၢ်အီၣ် တၢ်မၤကန့ၣ် ယဘၣ်ဆိၣ်ဂ့ၤတၢ်အီၣ်, လဲၤလီၤဝဲမလဲၣ်, မ့ၢ်ကလၢ နခါလဲၣ်, တၢ်ဂၤန့ၣ်န့ၣ် ဖဲအိၣ်ဒံးတကဲလီၤ, အတဲဒ်ဝဲကဟဲ, ဝဲကဖီဝဲဒၣ်မံၤမနုၤလဲၣ်, နတဲမဟါမးလဲၣ်, ယတဲနီတံၤဘၣ်တၢ်ဂၤန့ၣ် အကဲ, ယအတပံၤမိၢ်ဖီ, ပသ့ၣ်မနုၤလဲၣ် ယတနၢ်ပၢၢ်လံ, ကီၢ်ဘၣ်ကၠီလီၤနမံၤတမံၤဒ်သိးမ့ၢ်ဧါ, မ့ၢ်ဒ်သိးလၢကသူ, ဝံၣ်မး, နထံၣ်နထံၣ်လီၤ, နထံၣ်ယွၤယကၠီဖဲလဲၣ်ပညါဘၣ်, အီၤနီၤ ယဖးကဘၣ်ယၤနီၤ, ယဖး, ညၣ်ဘၣ်န့ၣ်, ညၣ်ဘၣ်နီၣ်ဂံၢ်တၢလီၤ ဖးဘၣ်မး, လီၤကီးန့ၣ် တနံၤညါအံၤသကိးမုၢ်ဂၤန့ၣ် အမ့ၢ်ဟဲဒီး, အဘၣ်တၢ်အီၣ်တၢ်အီၣ်လၢ, ကၠီခိၣ်မး, ညၣ်ဖးဘၣ်ဘၣ် နညၣ်တအိၣ်ဘၣ်, ညၣ်ဖိခံဘ့ၣ်နီၤ တဂၤတဘ့ၣ်အီၣ်မ့ၢ်လၢာ်, ဝဲဒီး, အဝံၣ်လီၤ, တၢ်ဘၣ်နဒ့ဖဲလီၤမ့ၢ်ဧါ, ယဆါ, တမ့ၢ်သူၣ်ဘၣ်နီၤ သူၣ်လီၤဘၣ်ယလဲၤဒ့, န့ၣ်အဟးအိၣ်ဘူးလံ ယဆါလီၤ, ယဆါမး, ဝံၣ်လီၤ, တညါအံၤ, အအိၣ်တနံၤဖဲအဝဲသးဒိၣ်စိဝံၣ်မး, သ့ၣ်ညါပအီၣ်ဒီးလၢမ့ၤလီၤ လၢပတကိးလီၤမးတဂၤမး, ပတကိးန့ၣ်လီၤ, တၢ်မၤအါစဲးတချုးဘၣ်ဒံး, အဃိန့ၣ်ပကအီၣ်ကဲလီၤအံၤ, ညၣ်ကိၣ်လၢညၣ်ကိၣ် ညၣ်ကိၣ်ခါနံၤလီၤဝဲ, တဒီသ့ၣ်ပာ်ယံၤ တဒီသ့ၣ်ပာ်ယံၤ, တၢ်အံၤထံၣ်လၢပှၤဖီလၢ Facebook န့ၣ် ယဘၣ်တၢ် translate ဘျီဒီး, တၢ်ဖီနီၤ, မူမးတၢ်ဖီ, တၢ်အူညါ, ဖီထံဆါ, တၢ်တီညါဘီၣ်တထီၣ်လံ ယဘၣ်သးလဲၤဃုဘီၣ်, ပှၤလဲၤဆါဘီၣ်, လၢကဝဲၤအီၤ, မ့ၢ်ဟီန့ၣ်, တသ့ၣ်ညါပှၤတဲ, ပှၤလဲၤဃုဘီၣ်ဒီးလဲၤဃုဘီၣ်တဘၣ်, ဘီၣ်နီၤဒူ, ယအဆါဝဲအပှ့ၤဒိၣ်ညါမး, အဟဲထီၣ်တဲလၢအါ, အဆါယါလီၤ, အဆါညါ, တကုန့ၣ် တဆံညါ, တကုဆံဘီၣ်ယီၤမးလၢ, သ့ၣ်ညါဘၣ်, ဘီၣ်န့ၣ်ဘီၣ်ယီၤမး, ဘီၣ်မံၤညါ, အိၣ်လၢပှ့ၤဒိၣ်ယံၤဖီန့ၣ်, အန့ၣ်အီၣ်ဝံၣ်လံ, ဘီၣ်ခါအံၤ, ဘီၣ်မနုၤန့ၣ်, ထီၣ်တၢ်ကၠီ, ဘီၣ်ညၣ်ကိၣ်ဝံၣ်ကိးထံၣ် နနအမုာ်လံ, ယၤန့ၣ်, အမုာ်လံဘၣ်, အနီၢ်တပၢၢ်ခံပၢၢ်လီၤ, ဖးဖီမ့ၢ်စးကဲနီၤ, စးဘၣ် တဲဆၢ, တၢ်ဝဲလၢယၤန့ၣ် ယၤန့ၣ်, ဘၣ်ဃးလၢအီၣ်တပၤမး, ညီပၤညါ, ပှၤမ့ၢ်ခိးယၤန့ၣ်, ချ့မး, ယတကိးသးဝဲ, ဘၣ်ဘျီခီန့ၣ် ဝဲသ့ၣ်ကိးယၤန့ၢ်ဝဲန့ၣ် အတဲလံယၤလၢဟဲအီၣ်ယၤလီၤ, အတဲလံယၤယလဲၤတၢ်တနီတမံၤ ဝဲသ့ၣ်သ့ၣ်ညါမး, လံမးမးတဖၣ်, အတဲဆၢလၢတၢ်အီၣ်ဝဲ, ဘၣ်ဘျီယလဲၤလီၤ တၢ်အိၣ်တကဲလီၤ, နကိးန့ၣ် အကဲယၤန့ၣ် ယအီၣ်မ့ၤဘဲ, ယအီၣ်မ့ၤဝံၤဒိၣ်လၢယတကိး, မ့ၢ်ဝံၤဘျီ, အီၣ်မ့ၤတဂၤတဆီလီၤဘျီဒီး, အိၣ်တ့ၢ်လၢယၤဂၤဘျီဒီး အီၣ်မ့ၤ, ဘၣ်မ့ၢ်မ့ၢ်အါန့ၣ်, မ့ၢ်ဘီၣ်တၢ် ဘီၣ်ဂၤဆၢ, ဘၣ်လၢဘီၣ်ဆါဘီၣ်န့ၣ်, ယခါဆါနီၤ, အဆါယၤဒီး ယဖီဒီးနၤဒီး, မၤစံးဘၣ်ယဲဒီး, ပကလဲၤမၤစံးဘၣ်ယဲဒီးမ့ၢ်ဃီန့ၣ်, ယကလဲၤဘီၣ်ဆါဘီၣ်န့ၣ်နီၤ, ယဘီၣ်မ့ၢ်ဂၤအါကဲဟဲထီၣ်လၢ, ပှဲၤန့ၣ်ကွၢ်လီၤဒိၣ်ဒီး ပဘၣ်လဲၤဘီၣ်ဖျဲးဘၣ်လဲၣ်, ကၠိလဲၤဘီၣ်, တၢ်ဘၣ်ဝါဝါ, မ့ၢ်လဲၤလၢတဝီလၢနီၢ်ဘီၣ်ဘၣ်, ဟံၣ်ခီၣ်ထံးဝါလဲၣ်လဲၣ်, တဂၤလၢ်လီၤဝဲတူၢ်ဝဲလၢကျိာ်, သ့ၣ်တူၢ်ဝဲကျိာ်, တူၢ်ဝဲကျိာ်ဆါဝဲဒီး, မ့ၢ်တူၢ်ကျိာ်လဲၣ်, မ့မ့ၢ်ယိၤတၢ်န့ၣ် တၢ်ဘိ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 , ယိၤ, ယိၤတူၢ်ဝဲလၢကျိာ်ဘံတၢ်န့ၣ်, ယမ့ၢ်ထံၣ်အကဲ video ခါနီၤ, တမ့ၢ်ဘၣ်သးဟဲအီၣ်မ့ၤလၢယၤန့ၣ်န့ၣ်နီၤ, မ့ၢ်နီတဘျီဒီး, ဘျီဟဲကွၢ်ယၤယဲ, ဟဲကွၢ်ကၠီက့ၤမး, တဟဲယဟံၣ်ကျဲတဘၣ်ဘၣ်, နဟဲလၢဘံမဲာ်ဘၣ်လီၤမ့ၢ်, ဟဲဘၣ်လံ, မ့ၢ်ကွၢ်ယၤန့ၣ်, နကတၢၢ်လီၤ, ဝံၤမးဝဲ တၢ်ဒ် ယဘၣ်သး try ယၤ ယကွၢ်လၢ Facebook ယၤန့ၣ် ယဖီအီၣ်တၢ်ဘၣ်အီၤ နာ်က့သ့ၣ် ယသးအိၣ်ဖီတၢ်ဘျီဒီး ယကွၢ်လၢ Facebook ပူၤ, ယကွၢ်လၢ YouTube ပူၤ ပှၤဖီအီၣ်တၢ်ကဲလဲၣ် ပှၤမၤမနုၤဒ်လဲၣ်, ဘျီဒ်ဧါ ယမ့ၢ်ဖီန့ၣ် ယဘၣ်သးမၢဝဲအီၣ်စပျးမး, နီၢ်ကီၢ်န့ၣ် တၢ်ခူသူၣ်တမံၤလၢယဘၣ်သးကဲ, ယဖီတၢ်သ့အသ့တကဲးကဲးမ့ၢ်ဧါ, ယဘၣ်သးကဲတၢ်အိၣ်ဖှိၣ်သရၣ်မၢ, တၢ်အိၣ်ဖှိၣ်သရၣ်မၢအကဲသိး okay ဝဲတမံၤမံၤဟဲလီၤတူၢ်လိာ်ဝဲညီယါန့ၣ်မး, နဘၣ်သးကဲတၢ်အိၣ်ဖှိၣ်သရၣ်မၢနအိၣ်ဘူးလၢဆၢဒုးဖဲ, တၢ်ဖးရူၢ်, ဘီတလီၢ်ဒီးနၤ, တလီၢ်ခုဒီး နကဲ, ကဲသိးလၢပှၤလဲၤ ပှၤတမံၤလဲၤလၢတၢ်အိၣ်ဖှိၣ်သရၣ်ဟံၣ်န့ၣ်ဧါ, အမါဒုးန့ၣ် ဖီတၢ်လီၤတူၢ်လိာ်ဝဲတမံၤ န့ၣ်, မၤဝဲ, ဘၣ်နီၢ်န့ၣ်လီၤ, တၢ်လဲၣ်, ဘၣ်နီၢ်မၢပျဲၢ်ဖီလီၤ, မ့ၢ်ယၤန့ၣ်ဘၣ်သးဖီမး, ဘၣ်နီၢ်မၢပျဲၢ်ဖီလီၤ တၢ်ဖီတၢ်, မ့ၢ်တနၤယဲ လၢခံဘျီန့ၣ် ယဘၣ်သးမၢနဟဲအီၣ်စပျး, ယတမၤလီၤနီတဘျီဘၣ်နီၤ, တိာ်ဖူဒံးဧါ, နီၢ်ဘဲ, တိာ်ဖူပှၤညီခွံဘျီဒုး ပှၤညီကၠီၣ်ဂံၢ်ဝဲတနီၤ ပှၤညီသုးဝဲတနီၤန့ၣ်, ယကွၢ်တဂၤ video တစးခါလံဘၣ် ယဘၣ်သးမၤ, နမၤစပျးနီၤ, တိာ်ဖူန့ၣ် ဟဲအီၣ်ဖဲဘဲကျိၤ, အိၣ်နၢ်ဟူမံၤ, ကဲ မ့ၢ်ဘၣ်လီၤမ့ၢ်ဟဲနီၤ, ဟဲကိးယၤ, ယမ့ၢ်ကန့ၣ်, ဖိလၢန့ၣ်, ကကၠိဟဲလီၤအံၤ, အဘူးလၢလံာ်စီဆှံ ကၠိ, ကၠိဂ့ၤမးအံၤ, တၢ်နးလံနီၤ. မၤမဲာ် ဧါ, တၢ်ကပီၤဒီး ဝဲနဖီသ့ဧါ, နဝံၤဧါ, နကဲထီၣ်ဖိသရၣ်မၤန့ၣ်, တၢ်နးလံဝဲ, ယကအိၣ်ခိးဖဲလၢ ယသးနံၣ် 30 လီၤ 30 မ့ၢ်ပူၤဒီး ယတမၤလၢၤဘၣ်, 30, ခီပညီယအိၣ်ခိးအီၤလၢ ယကဖျီဘၣ်ယသးယဲမး, 30, 30 မ့ၢ်ဘျဲၣ်ဒီး ယတဖျီယသးလၢၤဘၣ်, ဖျီဝဲ 30 ဘျဲၣ်န့ၣ်, နသ့ယနီၢ်ဟံးဝဲအိၣ် 40 ဘျဲၣ်အဃိဒံး, ယနီၢ်ထီၣ်ပှၤန့ၣ် ယနီၢ် 29 ဒီး, 30 ဘူၣ်ပှၤန့ၣ်, ယနီၢ်န့ၣ်ဟံးဝဲန့ၣ်အိၣ် 40 ဘျဲၣ်ဒီး 41 နံၣ် 41 နံၣ်, အဃိဒီး ဖဲအဒၢးန့ၣ် တၢ်ဖိသရၣ်မၤန့ၣ်, တၢ်န့ၣ်, ဖဲအံၤလံာ်စီဆှံကဘိးယၤအံၤ, ဒူၣ်, ဘၣ်, တဲဟးသးလီၤ, တၢ်န့ၣ်လိၣ်ဘၣ်တၢ်ဟဲ, အမ့ၢ်ပျိကၠိမ့ၢ်, လါမံၤဒ်သိးယၤဒီး နဃုတၢ်ဖိသရၣ်ဘၣ်လီၤ. ဝဲဒၣ်လၢနအိၣ်ခိးတဘ့ၣ်, တၢ်ဖိသရၣ်မၤလၢ, မ့ၢ်ပျိကၠိမ့ၢ်တူၢ်ယၤဒ်သိး တၢ်ဖိသရၣ်မၤလၢ. နသ့ၣ် classmate မၤရိဝဲဒီးဒူၣ်ဒံး, ယ classmate မၤရိဝဲဒီးဒူၣ်ဒံးမး, ထီၣ်ကၠိမး, ယ classmate ပှၤန့ၣ် အိၣ်မုာ်လီၤဖိသၣ်ခွါပှၤမုာ်သံလီၤ, ဆိနၤထဲယၤဂၤဒီး ယမ့ၢ်ဘီဒီးတစဲးဒီး ယၤဒ်ဝဲတဲယၤလံဧါ, ပှၤကွၢ်ယၤကအါယၤတစဲးခဲန့ၣ် ယဆဲးလီၤဒီး, ဘီတနံၤန့ၣ်, မ့ၢ်ဘီဒိၣ်တၢ်ဂ့ၤ, လၢကဲတဂ့ၤလီၤ, တဂ့ၤဧါ, နဖိသၣ်ခါနဖျါဂ့ၤမးဒီး, ယဖိသၣ်ခါန့ၣ် ယဘီဘျီဒီး, ယခးဂၤကဖိလၢကဖိ, ယဲပသးဖီဒီး, အိၣ်တဘ့ၣ်လီၤ, အအိၣ်အါ အီၣ်အါယၤမး, အီၣ်အါယၤသ့, နီၢ်ကီၢ်ယံၤဘျဲၣ်န့ၣ် နဟဲအီၣ်မ့ၢ်ဘူးလီၤမးကဲ, မၤညီတအိၣ်အါဘၣ်, ဒ့ဘူးဧါ, မ့ၢ်က့ၤဝဲလီၤ, ယမိၢ်ကက့ၤ, ထံတၢ်စ့ၢ်, ယမိၢ်ကက့ၤ ယမိၢ်တက့ၤကွဲယၤဘၣ်, ထံတၢ်စ့ၢ် သးပှၢ်တက့ၤဘူးနီၤ, ယထီၣ်မ့ၢ်က့ၤထီၣ်ဖးဒီးဘၣ်လံ ယံၤလၢန ယံၤလၢ, ဖးန့ၣ် ဝံၤဘၣ်, ဘီဘီလံ အီၣ်ဘီန့ၣ်, အဆၢဘၣ်ယၤ, အဆၢ, နဘှီလၢမံၤအီၤ, အချီမံဘၣ်ဝဲ, ဘၣ်ဆၣ်အတအဲၣ်ဝဲအဖံးဘၣ်, ဝဲဖျၢၣ်လီၤ, ဘီန့ၣ်, တဖျၢၣ် 10, ဝဲဖျၢၣ်, တဖျၢၣ်လီၤ, ယပှ့ၤန့ၣ် ယပှ့ၤသၢဖျၢၣ် ယမၤလၢတၢ်ကပီၤကျါ ပှၤညါကိၢ်ဒီးဒ်ကနၤ, အိၣ်ဒီးဒ်မူနီၢ်, အဝံၤဝံၤ, လၢနမံၤလၢာ်ဧါ, လၢာ်တဘၣ်ဝဲ, မၤမံၤဒၣ်, တမၤ, အီၣ်လၢာ်ဟီဖီၣ်လီၤန့ၣ်လီၤ, လဲၤလဲၤမနုၤစ့လီၤဒ်ဝဲဖီပာ်ညါန့ၣ်, မ့ၢ်တိၢ်လီၤဖီပာ် ဝံၤမး ဝံၤမး, တိၢ်နီၣ်နီၤ, တၢ်ဖိသရၣ်, ယကိးတၢ်ဖိသရၣ်ဒီဒူၣ်လီၤဘၣ်, အမံၤလၢအၢနဘၣ်နီတမံၤ အသးမံၤကဲလီၤ, တဲဆံးဒီး တဲဆံးဒီး, ဟ့ၣ်နမး, အလၢအၢဒၣ်ဝဲဘၣ်နီတမံၤ အသးမံၤကဲ, မ့ၢ်, ဒီဒူၣ်လံ, ယတဲနီၢ်ကီၢ်လီၤမး, အတဲလံဘၣ်, ပှၤကတၢၢ်န့ၣ်, မ့ၢ်ဒိၣ်တၢ်မ့ၢ်ယွၤန့ၣ် မ့ၢ်မၤအီၤစ့, ကဲအိၣ်တခါနီၤ လၢယလိၣ်ဘၣ်နီၤ, အလၢအၢဒၣ်ဝဲအနီၢ်မံထီၣ်န့ၣ်တစဲးကဲလီၤ, နီၢ်မံထီၣ်န့ၣ်လီၤဘၣ်ဝဲ, ယဲၢ်ပ့ၢ်လွံၢ်နီၤ, ယဲၢ်ပ့ၢ်လွံၢ်ယဲလီၤ, ယအိၣ်ယဲၢ်ပ့ၢ်လွံၢ်ဒီး အဘၣ်အိၣ်ယဲၢ်ပ့ၢ်ဃု, 160 170 ဖဲန့ၣ်, ယအိၣ်န့ၣ် 165 မး, ညီခွါန့ၣ် တလိၣ်သးမၤဘ့ၣ်ဘၣ်, ညီခွါန့ၣ် တလိၣ်သးမၤဘ့ၣ်ဘၣ်, လဲၤမၤဖီမဲဖံစံန့ၣ်လီၤ, ညီခွါန့ၣ် တလိၣ်သးမၤဘ့ၣ်ဘၣ်, တၢ်လၢအပ့ၢ်န့ၣ် ရ့ဒိၣ်ဘၣ်နီၤ, ဒီးပတဲန့ၣ် အလၢအၢဒၣ်ဝဲ မဲာ်သးဘံန့ၣ် လၢအၢဒၣ်ဝဲ, အမ့ၢ်နီၢ်ထီတခါကဲလီၤ, မၤ သံလီၤ, တၢ်ဒိဒိဒူၣ်ညါ, မ့ၢ်ဘျဲ, မ့ၢ်ဘျဲ, ခွါလဲၣ်, လီၤမ့ၢ်လီၤတခွါဝဲ, ထီဒါတကပၤလၢ, တဲနၤယၤမ့ၢ်ဘၣ်ဃးလၢအီၣ်တပၤန့ၣ်န့ၢ်မးနၤ. ဝံၣ်မး. နအီၣ်ဒံးဧါ, အိၣ်ဒံး, အီၣ်ပ့ၢ် လီၤ, ဘၣ်လီၤ, တၢ်အီၣ်မ့ၤဝံၤလီၤ, အီၣ်မ့ၤဝံၤလီၤမး, မ့ၢ်လၢတကပၤအံၤ အဆၢဒံး, တၢ်အံၤပအီၣ်ပျးတၢ်, လီၤမ့ၢ်ညါ, ပှၤမုၣ်နီၤဒီး အထံၣ်ပအီၣ်တၢ်ဆူၣ်ပဟဲအီၣ်ဝံၤ, နဂီၢ်, အီၣ်တၢ်ဆူၣ်န့ၣ်ဘၣ်နီတမံၤဧါ, မ့ၢ်တလီၤဘၣ်န့ၣ်ဘၣ်လီၤ, လီၤဘၣ်လီၤဘၣ်မး, ပအီၣ်လၢပအီၣ်ဘျဲၣ်န့ၣ်, အီၣ်တန့ၢ်အီၣ်န့ၢ်ဆူၣ်ခါန့ၣ် ယကဲဘၣ်, မ့ၢ်ယကဲပိာ်မုၣ်ယကဲကဲနီတဂၤ ပှၤဆိကမိၣ်ဒ်ပှၤပၢ်အံၤမ့ၢ်အဲၣ်လီၤဒုး, အီၣ်ဝဲဒၣ်ပအီၣ်ဘၣ်လၢၤဝဲလဲၣ်ကတဲဝဲ, လၢယၤတဂၤတၢ်ထံၣ်မး, အီၣ်တန့ၢ်ဘၣ် အီၣ်န့ၢ်ဆူၣ်လဲၤလိာ်ဖဲယသးဟ့ ပှၤအီၣ်မ့ၤဝံၤလံ, တၢ်ဘျုးနီၤ, တၢ်ဘျုး, အီၣ်မ့ၤဝံၤက့ၤလီၤ, ဆၢဂ့ၤဆၢဝါယၤတစဲးလီၤ. ကဲ guys ပအီၣ်အီၣ်ဘျီဒုး ပအီၣ်တဲအီၣ်တဲဘျီဒုး ပအီၣ်မ့ၤဝံၤနီၤ, ဘျီဒုးန့ၣ် ပကမၤကတၢၢ်က့ၤပတၢ်အိၣ်မူတခါအံၤဖဲလီၤနီၤ, အကဲဝဲဒၣ် တၢ်အိၣ်မူတခါအံၤအထီအံၤ နာ်က့သ့ၣ်အီၤဒုးန့ၣ် ဘၣ်နီတမံၤမးနီၤ, စံးဘျုးဘၣ်ပှၤလၢအကွၢ်တၢ်မူကိးဂၤဒဲး, see you in the next video နီၤ.